လီၤဆီဒၣ်တၢ် ပှၤကိးဒ်နီၢ်ဂၤဒဲး ပသ့ၣ်ညါ မုၢ်တနံၤညါအံၤ ဟီၣ်ခိၣ်ဒီတဘ့ၣ်ညါ ဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆါကီ လၢပဘၣ်လဲၤခီဖျိအီၤ, ဒီးမ့ၢ်တၢ်လၢအကဲထီၣ်တၢ်တံာ်တာ် ဒီးတၢ်ကီတၢ်ခဲ လၢပကဟဲဆူတၢ်ဘါယွၤသရိာ်, ဒီးပကဘူၣ်သကိးဘါသကိးတၢ်သနာ်က့ဒီး တၢ်ခွဲးတၢ်ယာ်တအိၣ်လၢပဂီၢ် လၢပကဟဲပာ်ဖှိၣ်ထီၣ်အသးဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤန့ၢ်ပှၤတၢ်ခွဲးတၢ်ယာ် လၢပကထံၣ်လိာ်ပသးလၢကလံၤကျါ ဒီးဟ့ၣ်ဂံၢ်ဘါလိာ်ပသး ခီဖျိလၢကစၢ်ယွၤအကလုၢ်ကထါန့ၣ်လီၤ. မုၢ်ကပနၢ်ဟူဘၣ်လံ ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီ လၢပကဟံးန့ၢ်သကိးတၢ်ဂံၢ်တၢ်ဘါလၢတနံၤညါအံၤအဂီၢ်န့ၣ်, ယအဲၣ်ဒိးဖးဖျါထီၣ်က့ၤအသီတဘျီ ဖဲလံာ် 2 ကရံၣ်သူး အဆၢဖးဒိၣ် 4 အဆၢဖိ 8 န့ၣ်လီၤ. လံာ် 2 ကရံၣ်သူး အဆၢဖးဒိၣ် 4 အဆၢဖိ 8, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တနံၤညါအံၤ ပသးအိၣ်မၤလိသကိးတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် တၢ်မၤတံာ်တာ်ပှၤဘၣ်ဆၣ် ပတၢ်မုၢ်လၢ်တဟါမၢ်ဘၣ်. တၢ်မၤတံာ်တာ်ပှၤဘၣ်ဆၣ် ပတၢ်မုၢ်လၢ်တဟါမၢ်ဘၣ်. မုၢ်မဆါတနံၤညါအံၤ တၢ်မၤတံာ်တာ်ပှၤသ့ၣ်တဖၣ်အိၣ်ဝဲဒၣ်ကျဲအကလုာ်ကလုာ်, ဒီးပအိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိအပူၤလီၤ. ယဲယသရၣ်မုၣ်အနီၢ်ကစၢ်ဒၣ်ဝဲန့ၣ် အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်, တၢ်ကိၢ်တၢ်ဂီၤလၢအဖိမုၣ်ခံဂၤအဂီၢ်, တၢ်ကိၢ်တၢ်ဂီၤလၢအဝဲဆိကမိၣ်ပာ်စၢၤဝဲ နမ့ၢ်သံလၢယမဲာ်ညါန့ၣ် ယကဘၣ်အိၣ်မူဒ်လဲၣ်. တၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအမၤတံာ်တာ်ပှၤ လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ဘၣ်ဆၣ်သနာ်က့ဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. တၢ်မၤတံာ်တာ်ပှၤ မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပအိၣ်ဒီးပတၢ်မုၢ်လၢ် လၢအမ့ၢ်ပခိၣ်သးဘိကစၢ်ခရံာ် လၢကဆှၢပှၤ လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီး ဘၣ်ထွဲဒီးတၢ်ဂ့ၢ်မိၢ်ပှၢ်အံၤန့ၣ် ပကမၤလိသကိးတၢ်နီၤဖးခံဘီန့ၣ်လီၤ. တၢ်နီၤဖးအခီၣ်ထံးကတၢၢ်တဘီန့ၣ် မ့ၢ်ဝဲဒၣ် တၢ်မၤတံာ်တာ်ပှၤလၢပတၢ်အိၣ်မူ, တၢ်မၤတံာ်တာ်ပှၤလၢပတၢ်အိၣ်မူ, အသက်တာ၌ နှောင့်ယှက်ခြင်းများ. မုၢ်မဆါတနံၤညါအံၤ ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် တၢ်မၤတံာ်တာ်ပှၤ ဒ်ပစံးတၢ်အသိး တၢ်ကီတၢ်ခဲသ့ၣ်တဖၣ် ပကဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. ပမ့ၢ်ကွၢ်က့ၤဖဲလံာ် 2 ကရံၣ်သူး အဆၢဖးဒိၣ် 11 အပူၤန့ၣ် ပကထံၣ်ဘၣ်ပှၤတၢ်မၢဖိစီၤပီလူး အဝဲပာ်ဖျါထီၣ်ဝဲဒၣ် တၢ်မၤတံာ်တာ်အီၤလၢအတၢ်အိၣ်မူပူၤ ယအဲၣ်ဒိးဖးဖျါထီၣ်ဖဲလံာ် 2 ကရံၣ်သူး အဆၢဖးဒိၣ် 11 အဆၢဖိ 23 အခၢၣ်သး ဒီးတုၤလီၤလၢ အဆၢဖိ 27 န့ၣ်လီၤ. လၢတၢ်ဖံးတၢ်မၤအပူၤန့ၣ်အါတက့ၢ်, လၢတၢ်တီၢ်တၢ်ဝ့ၤအပူၤန့ၣ်အါတက့ၢ်ဒိၣ်မး, လၢဃိာ်ပူၤန့ၣ်အဘျီအါတက့ၢ်, လၢတၢ်သံအပူၤန့ၣ် တလီၢ်လီၢ်တလီၢ်လီၢ်လီၤ. ပှၤယူဒၤဖိတီၢ်ယၤအဘီ 40, စှၤလီၤတဘီယဲၢ်စုလီၤ. ယဘၣ်တၢ်တီၢ်ယၤလၢနီၣ်က့သၢစု, ယဘၣ်တၢ်ကွံာ်ယၤလၢလၢၢ်တစု, ယဘၣ်ကဘီဟးဂီၤသၢစု, ယအိၣ်လၢပီၣ်လဲၣ်ပူၤ တနံၤဒီးတနၤလီၤ. ယလဲၤတၢ်က့ၤတၢ်တလီၢ်လီၢ်တလီၢ်လီၢ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢထံမိၢ်ပှၢ်တဖၣ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢတမျိးတမျာ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤတကလုာ်ဒၣ်ယဲ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤကလုာ်တဖၣ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢဝ့ၢ်ပူၤ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤမုၣ်ကနၢ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပီၣ်လဲၣ်ပူၤ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢဒီပုၢ်ဝဲၢ်အဘျၣ်အကျါ, လၢတၢ်သူၣ်အုးတၢ်သးအုး, ဒီးတၢ်လီၤဘှံးလီၤတီၤအပူၤ, လၢတၢ်ဆိးသီတလီၢ်လီၢ်တလီၢ်လီၢ်အပူၤ, လၢတၢ်သးဝံၣ်အသး, ဒီးတၢ်သူအသးလၢထံအပူၤ, လၢတၢ်ဒုးတၢ်အီၣ်တၢ်အီတလီၢ်လီၢ်တလီၢ်လီၢ်အပူၤ, လၢတၢ်ဂိၢ်, ဒီးတၢ်အိၣ်ဘ့ၣ်ဆ့အပူၤလီၤ. ပှၤတၢ်မၢဖိစီၤပီလူးနီၢ်ကစၢ်ဒၣ်ဝဲ ပာ်ဖျါထီၣ် တၢ်မၤတံာ်တာ်အီၤလၢတၢ်အိၣ်မူပူၤသ့ၣ်တဖၣ်အသိးန့ၣ်, ပဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီး ပကဘၣ်ကွၢ်ဆၢၣ်မဲာ်တၢ်မၤတံာ်တာ်ပှၤလၢပတၢ်အိၣ်မူပူၤလီၤ. သရၣ်ဖးဒိၣ် Rick Warren ပာ်ဖျါထီၣ်ဝဲဒၣ်, မုၢ်မဆါတနံၤညါအံၤ တၢ်မၤတံာ်တာ်ပှၤလၢပတၢ်အိၣ်မူပူၤ အဂံၢ်အထံးန့ၣ် အိၣ်ဝဲဒၣ်လွံၢ်ခါ. အဝဲပာ်ဖျါထီၣ်ဝဲခီဖျိလၢကလၤဝါလံာ်မဲာ်ဖျၢၣ်ဖိ P လွံၢ်ဖျၢၣ်. P ခီၣ်ထံးတဖျၢၣ်န့ၣ် မ့ၢ်ဝဲဒၣ် people, ခီဖျိလၢပှၤကူပှၤကညီကဒဲကဒဲအဃိန့ၣ်, ပဘၣ်ကွၢ်ဆၢၣ်မဲာ်တၢ်တံာ်တာ်သ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ် လၢပတၢ်အိၣ်မူပူၤလီၤ. ပှၤကညီပတကဒဲကဒဲ ကတိၤဒုၣ်ဒွဲၣ်စံးအၢပှၤ, မၤဘၣ်ဒိဘၣ်ထံးပှၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်တံာ်တာ်လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ဒီး P ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် pain, တၢ်ဆူးတၢ်ဆါလီၤ. ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ်, ပအိၣ်ဒီးသွံၣ်ဒီးထံ, ပဘၣ်ကွၢ်ဆၢၣ်မဲာ်တၢ်ဂံၢ်စၢ်ဘါစၢ်ဒီးတၢ်ဆူးတၢ်ဆါအတၢ်မၤတံာ်တာ်ပှၤသ့ၣ်တဖၣ် လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ဒီး P သၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် pressure, တၢ်ဆီၣ်သနံးသ့ၣ်တဖၣ်, ခီဖျိလၢပတၢ်ဖံးအါတၢ်မၤအါအဃိန့ၣ်ဒီး, မ့ၢ်တၢ်လၢအကဲထီၣ်တၢ်ဆီၣ်သနံးသ့ၣ်တဖၣ်လၢပတၢ်အိၣ်မူပူၤ, ခီဖျိလၢပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အဃိန့ၣ်ဒီး, မ့ၢ်တၢ်ဆီၣ်သနံးသ့ၣ်တဖၣ် လၢပကလဲၤခီဖျိတၢ်အဂီၢ်န့ၣ်လီၤ. ဒီး P လွံၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် problems, တၢ်ကီတၢ်ခဲလီၤ. ပယီၤဖိတၢ်ကတိၤတဲဝဲဒၣ် လူရှိရင် ပြဿနာရှိတယ်. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိန့ၣ် ပကဘၣ်ကွၢ်ဆၢၣ်မဲာ် တၢ်မၤတံာ်တာ်ပှၤသ့ၣ်တဖၣ်, ခီဖျိလၢပှၤကူပှၤကညီ, ခီဖျိလၢတၢ်ဆူးတၢ်ဆါ, ခီဖျိလၢတၢ်ဖံးအါတၢ်မၤအါတၢ်ဆီၣ်သနံးသ့ၣ်တဖၣ်, ခီဖျိလၢတၢ်ကီတၢ်ခဲ ပြဿနာသ့ၣ်တဖၣ်အဃိန့ၣ်ဒီး ပကဘၣ်ကွၢ်ဆၢၣ်မဲာ် တၢ်မၤတံာ်တာ်ပှၤ လၢပတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်မၤတံာ်တာ်သ့ၣ်တဖၣ်အံၤန့ၣ် မ့ၢ်တၢ်ဒ်လဲၣ်န့ၣ် ပမ့ၢ်ကွၢ်ဆိကမိၣ်က့ၤန့ၣ် ပထံၣ်ဘၣ်လၢ အိၣ်ပာ်ဖှိၣ်ထီၣ်အသးလၢတၢ်ဂ့ၢ်သၢခါလီၤ. တၢ်ဂ့ၢ်တၢတခါန့ၣ် တၢ်လၢတၢ်မၤတံာ်တာ်သ့ၣ်တဖၣ်န့ၣ် မ့ၢ်ဝဲဒၣ် universal, မ့ၢ်ဝဲဒၣ်ဟီၣ်ခိၣ်ဒီတဘ့ၣ်ညါ ဘၣ်လဲၤခီဖျိလီၤ. အဂ့ၢ်ဒ်လဲၣ်, ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်, ပအိၣ်မူလၢဟီၣ်ခိၣ်ချၢအံၤအဃိန့ၣ်ဒီး, ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ် ပကဘၣ်လဲၤခီဖျိ, ပကဘၣ်ကွၢ်ဆၢၣ်မဲာ်, ဒီးတမ့ၢ်ထဲပဝဲသ့ၣ်တဂၤဘၣ်, ပှၤဟီၣ်ခိၣ်ဖိကိးဒ်နီၢ်ဂၤဒဲး ကဘၣ်လဲၤခီဖျိကွၢ်ဆၢၣ်မဲာ်ဝဲန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ COVID-19 ခဲအံၤန့ၣ်, အဝဲန့ၣ်မ့ၢ်ဝဲဒၣ် pandemic, ကမ္ဘာလုံးဆိုင်ရာကပ်ရောဂါ, တမ့ၢ်ထဲပဝဲသ့ၣ်ပှၤကီၢ်ပယီၤဖိဘၣ်, တမ့ၢ်ထဲပှၤ ဥရောပဖိသ့ၣ်တဖၣ်အဂီၢ်ဘၣ်, မ့မ့ၢ်တခီဟီၣ်ခိၣ်ဒီတဘ့ၣ်ညါ ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. ဒီးခံမံၤတမံၤလၢတၢ်မၤတံာ်တာ်ပှၤန့ၣ် မ့ၢ်ဝဲဒၣ် impartial, အဝဲန့ၣ်မ့ၢ်ဝဲဒၣ် တၢ်ကွၢ်မဲာ်တအိၣ်ဘၣ်, မျက်နှာလိုက်မှုမရှိဘူး, နမ့မ့ၢ်ပှၤသူဖံးဖိ, နမ့မ့ၢ်ပှၤဝါဖံးဖိ, နမ့မ့ၢ်ပှၤထူးပှၤတီၤ, နမ့မ့ၢ်ပှၤဖှီၣ်ဖိယာ်ဖိ, နမ့မ့ၢ်ပှၤခရံာ်ဖိ, နမ့မ့ၢ်ပှၤအံၤတဃၣ်ဖိ, တၢ်ကွၢ်လီၤဆီအီၤတအိၣ်ဘၣ်. ပှၤကိးဂၤဒဲး, ပှၤသူဖံးဖိမ့ၢ်ဂ့ၤ, ပှၤဝါဖံးဖိမ့ၢ်ဂ့ၤ, ပှၤခရံာ်ဖိမ့ၢ်ဂ့ၤ, ပှၤတမ့ၢ်ပှၤခရံာ်ဖိမ့ၢ်ဂ့ၤန့ၣ် ကဘၣ်ကွၢ်ဆၢၣ်မဲာ်တၢ် ကိးဒ်နီၢ်ဂၤဒဲး လၢတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ဒီးသၢခါတခါန့ၣ်မ့ၢ်ဝဲဒၣ် prolong, တၢ်ဆၢကတီၢ်အယံာ်အထၢ, အချိန်ကြာကြာခြင်း, အဃိန့ၣ် ပမ့ၢ်ကွၢ်က့ၤ ပတၢ်လဲၤခီဖျိတဘျီညါအံၤန့ၣ် ကလဲၤကတၢၢ်ဖဲလဲၣ်, ကဝံၤဝဲဖဲလဲၣ်အဆၢကတီၢ်လဲၣ် ပတသ့ၣ်ညါဘၣ်. မ့ၢ်တၢ်ဆၢကတီၢ်လၢကအိၣ်ဒီး တၢ်မၤအသးသ့ၣ်တဖၣ်, တၢ်ဆၢကတီၢ်အယံာ်အထၢ ကလဲၤကတၢၢ်ဖဲလဲၣ်ပတသ့ၣ်ညါ လၢပတၢ်အိၣ်မူပတၢ်လဲၤခီဖျိအဂီၢ်ဘၣ်. အဃိန့ၣ်ဒီး တၢ်နီၤဖးတဲတခါလၢ ပကဟံးန့ၢ်သကိးတၢ်ဂံၢ်တၢ်ဘါ ဒီးပကမၤလိန့ၢ်အီၤလၢပတၢ်အိၣ်မူပူၤန့ၣ် တၢ်မၤတံာ်တာ်ပှၤ လၢပတၢ်အိၣ်မူပူၤသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်အၢၣ်လီၤတူၢ်လိာ်အီၤ ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ကစၢ်ခရံာ်တတဲပှၤလၢဟီၣ်ခိၣ်အံၤသုကဘၣ်အမုာ်ဘၣ်. မ့မ့ၢ်တခီကစၢ်ခရံာ်တဲပှၤ လၢပမ့ၢ်ပှၤဟီၣ်ခိၣ်ဖိအဃိန့ၣ်ဒီး လၢဟီၣ်ခိၣ်အံၤန့ၣ် ပကဘၣ်အဖှီၣ်လီၤ. အဃိန့ၣ်ဒီး တၢ်နီၤဖးတဲတခါလၢ ပကမၤလိန့ၢ်အီၤန့ၣ်မ့ၢ်ဝဲဒၣ် တၢ်မၤတံာ်တာ်ပှၤ အိၣ်လၢပတၢ်အိၣ်မူပူၤကိးဂၤဒဲးန့ၣ်လီၤ. ဒီးတၢ်နီၤဖးခံခါတခါလၢပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ် ပတၢ်မုၢ်လၢ်တဟါမၢ်ဘၣ်. ပတၢ်အိၣ်မူ ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပကမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်သနာ်က့ ပတၢ်မုၢ်လၢ်တဟါမၢ်ဘၣ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် ထမင်းအသက်ခုနစ်ရက် ရေအသက်တစ်မနက် ဘၣ်ဆၣ်သနာ်က့ဒီး ပှၤလၢအတၢ်မုၢ်လၢ်တအိၣ်ဝဲနီတစဲးတဂၤန့ၣ် အိၣ်မူဝဲတသ့တစဲးကၣ်ဖိဒၣ်လဲာ်တန့ၢ်ဘၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲလီၤ. အဃိန့ၣ်ဒီး ပဝဲသ့ၣ်ကိးဒ်နီၢ်ဂၤဒဲး ဖဲပအိၣ်မူအဆၢကတီၢ်န့ၣ် ပအိၣ်ဒီးပတၢ်မုၢ်လၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ပကဘၣ်ဆိကမိၣ်ကွၢ်က့ၤ တၢ်မုၢ်လၢ်ဝံၤန့ၣ် သန့ၤထီၣ်အသးလၢမနုၤအဖီခိၣ်လဲၣ်. ပတၢ်မုၢ်လၢ်တဘျီဘျီသန့ၤထီၣ်အသးလၢ ပတၢ်ထူးတၢ်တီၤသ့ၣ်တဖၣ်အဖီခိၣ်, ပတၢ်မုၢ်လၢ်တဘျီဘျီသန့ၤထီၣ်အသးလၢ တၢ်လီၢ်တၢ်လၤသ့ၣ်တဖၣ်အဖီခိၣ်, ပတၢ်မုၢ်လၢ်တဘျီဘျီသန့ၤထီၣ်အသးလၢ ပတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဖီခိၣ်, ပတၢ်မုၢ်လၢ်တဘျီဘျီသန့ၤထီၣ်အသးလၢ ပတၢ်ဂံၢ်တၢ်ဘါအဖီခိၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဒီပုၢ်ဝဲၢ်သးဘိသ့ၣ်သုဧၢ, တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်. ဟးဂီၤဝဲဒၣ်သ့, ဟါမၢ်ဝဲဒၣ်သ့, လၢပတၢ်အိၣ်မူ တၢ်လဲၤခီဖျိအပူၤလီၤ. အဃိန့ၣ်ဒီး ပမ့ၢ်ကွၢ်ဖဲလံာ်ဖံလံးပံးအဆၢဖးဒိၣ် 4 အဆၢဖိ 13 န့ၣ် ပှၤတၢ်မၢဖိစီၤပီလူး အဝဲအုၣ်အသး လၢအတဲဝဲ, ယမၤတၢ်ခဲလၢာ်သ့ လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. အဃိန့ၣ်ဒီး ပတၢ်မုၢ်လၢ်အံၤန့ၣ် ကဘၣ်သန့ၤထီၣ်အသးဒၣ်လၢ ကစၢ်ခရံာ်အဖီခိၣ်န့ၣ်လီၤ. ပှၤစဲအ့ၣ်ကူၣ်ဘၣ်ကူၣ်သ့ လၢအမ့ၢ်ဝဲဒၣ် Albert Einstein န့ၣ် အဝဲတဘျီလဲၤဟ့ၣ်ခီဟ့ၣ်နီၤဝဲအတၢ်သ့ၣ်ညါသ့ၣ်တဖၣ်, အ theory သ့ၣ်တဖၣ် လၢပှၤ college ကၠိဖိသ့ၣ်တဖၣ်အကျါ, ဒီးဖဲန့ၣ်န့ၣ် ပှၤကၠိဖိတဂၤန့ၣ် ဆၢထၢၣ်ဒီးတဲဘၣ် Albert Einstein, သရၣ်ဖးဒိၣ်ဧၢ, နတၢ်ကူၣ်ဘၣ်ကူၣ်သ့သ့ၣ်တဖၣ် နတၢ်သ့ၣ်ညါသ့ၣ်တဖၣ် ဒိၣ်ဝဲထီဝဲအါဝဲဒိၣ်မးအဃိဒီး ပလူၤပိာ်ထွဲတထီၣ်ဘးဘၣ်. ပအဲၣ်ဒိးသ့ၣ်ညါဒၣ်ထဲတခါ လၢနတၢ်သ့ၣ်ညါဒီးနတၢ်ကူၣ်သ့ဝံၤအဂံၢ်အထံး အခြေခံအကြောင်းတရား မ့ၢ်တၢ်မနုၤလဲၣ်. အဝဲသးဝံၣ်ဝဲတၢ်သးဝံၣ်ဖိတယုၢ်လၢအမ့ၢ်ဝဲဒၣ် Jesus love me, this I know. ယ့ၣ်ၡူးအဲၣ်ယၤ, ယသ့ၣ်ညါန့ၣ်လီၤ. အဃိန့ၣ်ဒီး မုၢ်မဆါတနံၤညါအံၤန့ၣ် ပတၢ်အိၣ်မူ တၢ်မၤတံာ်တာ်ပှၤသ့ၣ်တဖၣ်အိၣ်အါမး လၢပတၢ်လဲၤခီဖျိအပူၤလီၤ. ဘၣ်ဆၣ်သနာ်က့ဒီး ဒ်သိးပတၢ်မုၢ်လၢ်တဟါမၢ်အဂီၢ်န့ၣ် ပတၢ်မုၢ်လၢ်အံၤန့ၣ် ကဘၣ်သန့ၤထီၣ်အသးဒၣ်လၢ ကစၢ်ခရံာ်အဖီခိၣ်န့ၣ်လီၤ. မုၢ်က ကမျၢၢ်ထါသးဝံၣ်လၢအမ့ၢ်ဝဲဒၣ် ယ့ၣ်ၡူးမ့ၢ်လၢာ်ဂၢၢ်, ယ့ၣ်ၡူးမ့ၢ်ပတၢ်မုၢ်လၢ်, တၢ်ဂၤထဲမဲာ်ကမူၣ်လီၤ. တၢ်ခံးမ့ၢ်ပာ်တဒၢအမဲာ်, တၢ်ဘျုးတၢ်ဖှိၣ်လၢပဂီၢ်အိၣ်ဝဲဒၣ် လၢပတၢ်မုၢ်လၢ်လၢကစၢ်ခရံာ်အဖီခိၣ်အဃိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဖဲလံာ်ရိမ့ၤ အဆၢဖးဒိၣ် 8 လံာ်ရိမ့ၤအဆၢဖးဒိၣ် 8 အဆၢဖိ 37 န့ၣ် တဲဝဲဒၣ်, မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. ကစၢ်ခရံာ်အတၢ်အဲၣ်လၢပဂီၢ်န့ၣ် တသန့ၤထီၣ်အသးလၢပတၢ်မ့ၢ်တၢ်အဃိဘၣ်. ခီဖျိလၢယမ့ၢ်တၢ်အိၣ်ဖှိၣ်သရၣ်, ခီဖျိလၢယမ့ၢ်သရၣ်ဒိၣ်တဂၤအဃိ, ခီဖျိလၢယမၤတၢ်လၢကစၢ်ယွၤအဂီၢ်ဒိၣ်ဒိၣ်မုၢ်မုၢ်အဃိ, ကစၢ်ခရံာ်အဲၣ်ယၤတမ့ၢ်ဘၣ်. မ့မ့ၢ်တခီ ကစၢ်ခရံာ်အတၢ်အဲၣ်န့ၣ် တသန့ၤထီၣ်အသးလၢပတၢ်မ့ၢ်တၢ်အဖီခိၣ်ဘၣ်. ပမ့မ့ၢ်ပှၤဒ်လဲၣ်ဒ်လဲၣ်သနာ်က့ဒီး, ကစၢ်ခရံာ်အတၢ်အဲၣ်န့ၣ် တလီၤတူာ်လၢ ပဝဲသ့ၣ်ကိးဒ်နီၢ်ဂၤဒဲးအဂီၢ်ဘၣ်န့ၣ် အလီၢ်အိၣ်လၢပကဘၣ်သ့ၣ်ညါလီၤ. Albert Einstein လီၢ်ကစၢ်ဒၣ်ဝဲ အတၢ်သ့ၣ်ညါဒီးအတၢ်ကူၣ်ဘၣ်ကူၣ်သ့အဂံၢ်အထံးန့ၣ် ခီဖျိလၢအဝဲသ့ၣ်ညါလၢကစၢ်ခရံာ်အဲၣ်အီၤအဃိန့ၣ်လီၤ. မုၢ်မဆါတနံၤညါအံၤ လီၢ်အိၣ်လၢပကဘၣ်သ့ၣ်ညါက့ၤ လၢကစၢ်ခရံာ်မ့ၢ်ကစၢ်တဂၤလၢအဲၣ်ပှၤန့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဖးဒိၣ် 16 အဆၢဖိ 31 န့ၣ် ယအဲၣ်ဒိးဖးဖျါထီၣ်တစဲးန့ၣ်လီၤ. လံာ်ယိၤဟၣ်အဆၢဖးဒိၣ် 16 အဆၢဖိ 33 န့ၣ် တဲဝဲဒၣ်, ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အဃိန့ၣ်ဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မုၢ်မဆါတနံၤညါအံၤ ပတၢ်အိၣ်မူပတၢ်လဲၤခီဖျိ တၢ်မၤတံာ်တာ်ပှၤအိၣ်အါမး, ဒီးပမ့ၢ်ပာ်ဖျါထီၣ်ခဲအံၤလၢအမ့ၢ်ဝဲဒၣ် COVID-19 အတၢ်မၤတံာ်တာ်ပှၤအံၤန့ၣ် ပဟဲပာ်ဖှိၣ်ထီၣ်ပသးလၢ သရိာ်စိမိၤ လၢပကဘူၣ်သကိးဘါသကိးတၢ်အဂီၢ် မ့ၢ်တသ့ဘၣ်ဆၣ်သနာ်က့ဒီး ပအိၣ်ဒီးပတၢ်မုၢ်လၢ် လၢအမ့ၢ်ကစၢ်ခရံာ် လၢကကတဲာ်ကတီၤတၢ်အဂ့ၤကတၢၢ် လၢပဝဲသ့ၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်အဃိန့ၣ်ဒီး ပဆၢဂ့ၤဆၢဝါလိာ်ပသးလီၤ. မ်ကစၢ်ယွၤအတၢ်ဃူတၢ်ဖိး, ကစၢ်ယွၤအတၢ်သုးတၢ်ကျဲၤ, ကစၢ်ယွၤအတၢ်ကဟုကယာ် လၢအဒိးန့ၢ်ယိာ်န့ၢ်က့ၤပသ့ၣ်ညါနၢ်ပၢၢ်တၢ်န့ၣ် ကပၢပသူၣ်ပသး ပတၢ်ဆိကမိၣ် လၢကစၢ်ခရံာ်အပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပဝဲသ့ၣ်ကိးဒ်နီၢ်ဂၤဒဲး, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်မၤတံာ်တာ်ပှၤဒ်လဲၣ်ဒ်လဲၣ်သနာ်က့ဒီး ပတၢ်မုၢ်လၢ်တဟါမၢ်ဘၣ်, ခီဖျိလၢပခိၣ်သးဘိကစၢ်ခရံာ်အဃိန့ၣ်လီၤ.